ပယီၤကဘါယွၤလီၤ. ပယီၤဃ့ဘါထုကဖၣ်န့ၣ် တၢ်လၢပဂီၢ်, ကျဲ ပကက့ၤလၢကျဲ ပက့ၤလၢပှၤကကတၢ်ဒီး ပူၤဖျဲးမုၣ်ကီၤလံၢ်တၢ်လ့ပစီ ပယီၤ, ဃ့ဘါထုကဖၣ်ဒံးဧါ. တၢ်ဘျုးလီၤ ယွၤဆိၣ်ဂ့ၤယၤထီဘိတက့ၢ်နီၤ ယွၤသးဘိ, ပှၤတနီၤန့ၣ်, တနၤကဲ ဃ့ဘါထုကဖၣ်တၢ်န့ၣ်, ပယီၤလဲၣ်, မ့ၢ်ဘၣ်, ဘံလီၤမဲာ်, ဘ့စု ထုကဖၣ်. တၢ်လၢတၢ်ဂ့ၤတၢ်ဖံးတၢ်မၤ ဖီခိၣ်ပနၢ်ဟူလၢပၢ်ခံ တၢ်ဘၣ်အီၤတမုာ်ဝဲဒီး ပဟဲလီၤဟးလၢအအိၣ်နီၤ, ဟဲလီၤထံလီၤလိာ်သးပှဲၤဒီး တၢ်သူၣ်ခုသးခုနီၤ ပၢ်ခံ ဟဲဘၣ်ခံနီၤ တဲစံးဘျုးစံးယၤဒိၣ်မးနီၤ. တၢ်ဘျုးလီၤနီၤ. ပဟဲလီၤဟးဝံၤ ပကက့ၤထီၣ်ကဒါလီၤ မုၢ်ဟါလံ ပဘၣ်လဲၤတၢ်လဲၤတၢ်က့ၤအဃိန့ၣ်နီၤ ဃ့ဘါထုကဖၣ်, ဘါထုကဖၣ်ဆၢဂ့ၤဆၢဝါလိာ်သး မ့ၢ်န့ၣ် ပကက့ၤလီၤနီၤ. တၢ်ဆၢကတီၢ်ခဲလၢာ်ခဲဆ့ တၢ်ဂ့ၤအသးစူၤ သူဝဲဘီမၤစၢၤတၢ်ဘၣ်ယွၤသး တၢ်ထၢဖှိၣ်သးဝံၣ်ယ့ၣ်ၡူးခရံာ်မံၤ ပက့ၤလၢဒွးစူၤစူၤတၢ်ဘၣ်သးဘိယွၤ ပစၢ်လၢမူခိၣ်တဂၤန့ၣ်. ပတီၢ်ကျီၢ်ကျီၢ်ထိၣ်, အၤမ့ၣ်, အၤမ့ၣ်, အၤမ့ၣ်. ပစိၤအ့ၣ်ယၤ တၢ်ဒဲးစုသၣ်ပဲာ်ပဲာ်, ပစိၤအ့ၣ်ယၤခံဘ့ၣ်ညါ, ပတၢ်တ့ဒီး, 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 ပတၢ်တ့ဒီးန့ၣ် ဟဲနကွ့ၢ်, နကွ့ၢ်ကွ့ၢ်, နလီၤအဲၣ်ကွ့ၢ်ကွ့ၢ် တၢ်ဘျုးဆိ, ယွၤဆိၣ်ဂ့ၤ, ယွၤဆိၣ်ဂ့ၤ တၢ်ဘျုးဒီး ကိးလၢဟါမၢ်တကလဲၤနီၤ. ထံအိၣ်ဒံးမၤရၣ်, အဘ့ၣ်လၢာ်လံ, ပၢ်က့န့ၣ် အဘ့ၣ်လၢာ်, မိၢ်က့အဘ့ၣ်တလၢာ်, နဲနဘ့ၣ်န့ၣ် အအိၣ်ဒံးဧါ, အလၢာ်, ယွၤဆိၣ်ဂ့ၤ, က့ၤလီၤ, နလဲၣ်, ယွၤဆိၣ်ဂ့ၤ. အကွ့ၢ်, ဝဲကွ့ၢ်, ဝဲကွ့ၢ်, လဲၣ် မၤဃံသးဒံးပဒဲ, မၤဃံသး, မၤဃံသး, မၤဃံမဲာ်, မၤဃံမဲာ်ဒံး, အပၢ်ဒုးဖျိး ဝဲတနၤအိၣ်ဒီး ယသရၣ်ဖိကိးထီၣ်ဖျိး, အိၣ်ခီဒုးနီၤ, အိၣ်ခီ, တံၤဃၢဒံးပဒဲ, တံၤဃၢဒံး, တံၤဃၢ, တံၤဃၢဒံး, အပိာ်မုၣ်ဂၤ အမဲာ်သၣ်လီၤလၢပိာ်ခွါနီၤ. တံၤဃၢ, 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 ဒုးဘၣ်လၢန့ၣ်, ဟါယၤဂ့ၤ, တံၤဃၢဒံးပဒဲ, တံၤဃၢ, ခိၣ်ချၢအိၣ်ဖှိၣ်မုၣ်မနုၤနံၤလဲၣ်, ဃိးသီလူလၢမနုၤလဲၣ်န့ၣ်, တလါဘၣ်, တလါဘၣ်ဃိးသီ, တလါဘၣ်ဃိးသီဘၣ်, တၢ်အိၣ်ဖှိၣ်ဖးဒိၣ်အီၤဒီး 16 သီ, မ့ၢ်ဘၣ်တၢ်မိၢ်ကျၢၢ်အိၣ်ဖှိၣ်န့ၣ်, 16 သီ, 16 သီ, ကမံးတံာ်ခိၣ်ချၢ, မံးတံာ်ခိၣ်ချၢဖဲဃိးသီလီၤ. တၢ်မ့ၢ်လၢတၢ်အိၣ်ဖှိၣ်ဖိကိးဒဲး, နံၣ်ဘျီနံၣ်ကတၢၢ်တၢ်အိၣ်ဖှိၣ်မး, 16 သီ, ဒီးတဲဝဲလၢထီၣ်သီမ့ၢ် တချုးပာ်တၢ်ဒိၣ်တချုး, နဲနချုးပှဲၤဆံလီၤ, လၢ 31 သီန့ၣ်, နဲနချုးလၢ 31 သီနီၤ, မ့ၢ်ယဲန့ၣ်, ကဒၣ်, မ့ၢ်တဘၣ်နီတမံၤကက့ၤထီၣ်, တဘၣ်နီတဘၣ်နီလီၤ, လီၢ်ဖးဆ့ကိၣ်ထီၣ်တလံၤကွံာ်, တၢ်အိၣ်တၢ်ဆိးလီၢ်လံဧါ, တၢ်အိၣ်တၢ်ဆိးလီၢ်န့ၣ်မး, မ့ၢ်အိၣ်ဖှိၣ်ဒီးက့ၤကနၣ်ဒီး, နကဘၣ်တဲန့ၢ်ဝဲက့သၢ, ကတၢၢ်လံ, ကတၢၢ်လံ, ဝံၤလံ, ယွၤဆိၣ်ဂ့ၤဆၢထီဘိ, ကတၢၢ်လံ, အလူၤနၤတဂၤလီၤ တၢ်ဃးကလဲၣ်, အဝဲအဲၣ်ဒိးက့ၤ, အကံ အကံမ့ၢ်ယၤတၢ်အကံ, နၣ်ရံၣ်ဖီၣ်ဘၣ်ဝဲ, ကတဲာ်ဘၣ်ဝဲလၢတၢ်ဝံၤလံဧါ, ဝံၤလံဧါ ဖးဒိၣ် ယၤနၤဝံၤလံလီၤ, နဘၣ်သးအီၣ်ဒီးမၤန့ၢ်လၢ, မၤန့ၢ်လဲၣ်, မၤန့ၢ်ဘၣ်ပှၤဂၤ, မၤန့ၢ်လဲၣ်ပှၤဂၤဘၣ်ကိၢ်ဘၣ်, လဲၤန့ၢ်ဝဲလၢခီၣ်ထံးတၢ်, အဝဲ, ညၣ်ဃ့ကၠီၣ်ဒီးခီၣ်ထံးတၢ်ယကၠိ အပှ့ၤဝဲညၣ်ဃ့အိၣ်တဂၤ ယတကၠီၣ် အဝံၤလီၤ, ညၣ်ကယဃိတက့ၢ်, နဟံၣ်တအိၣ်လၢဒ်မ့ၢ်ဧါ, ယကပီၤမ့ၢ်ခံဂၤ ယကပီၤပၠး ယကပီၤပၠးယၤ ယမၤတၢ်ထွဲဘၣ်, ယမၤတၢ်ထွဲဘၣ် ယကပီၤလၢ ယမၤပနီၣ်တၢ်ဘၣ်, ယမၤကီၢ်တၢ်လီၤ, ပနွဲၣ်တၢ်ဘၣ်, ပနွဲၣ်တၢ်အိၣ်လံဧါ, ကစဲဘလီၤမၤတဂ့ၤ, နကစဲဒၣ် က့ၤကၠီမ့ၢ်ကၠီ, အိၣ်ဝဲ, တအိၣ်ဘၣ်လၢခံန့ၣ်, ပှၤဟဲလီၤစံးတနၤလံ အီၣ်ဆိ, မိၢ်ကံၢ်ကူဒီးညၣ်က့ၤဆၢတိလၢဘီကီးဝ့ၢ်န့ၣ် လီၤဖုးယါလီၤအံၤ, ယဟံးဘၣ်ယါ, ပနွဲၣ်တၢ် လၢတၢ်ဝၢ်န့ၣ်ယါလဲၤကုာ်ဝဲ, အဖိဒီးမုၢ်ဂၤလူၢ်ဒီးယၤမတၤခါလီၤယအီၣ်ကၢ်, မုၢ်ဂၤလူၢ်, မုၢ်ဂၤလူၢ် အကၢကုမး, အီၣ်ဒူၣ်ကဲဂၤ ဝဲဒၣ်, လၢညါခါန့ၣ် ဒ့ညါကၢ်လီၤ, ဒ့ညါကၢ်ဝံၤကဲလီၤဒ့ကၢ်, နဝၤဒီးအဝဲမၤန့ၣ်ဒီပုၢ်ဝဲၢ်, ညၣ်ဃ့ ဘၣ်ဒီးဘၣ် ညၣ်ဃ့လၢညၣ်ဃ့ဘီကီး ညၣ်ဃ့လၢညၣ်ဃ့မလ့ၡါ, မလ့ၡါလီၤတၢ်အံၤ, ဘၣ်ပံနုာ်ဂၤလၢ မလ့ၡါညၣ်, မလ့ၡါညၣ်တၢ်အံၤ နကစၢ်ညၣ်တမ့ၢ်ဘၣ် ဝဲကွဲး, နဆၢတဲာ်ကွၢ်နဖုဒၣ် နငီငါလၢမးဒ်လဲၣ်, အဝဲလူၤယၤလီၤ, ပကလဲၤဖဲလဲၣ်, ဝဲတၢ်နမူဒၣ်ဒၣ် နမူတခါ, တၢ်နမူတခါ, ဝဲကၠီၣ်နၤ, ဝဲကၠီၣ်ညၣ်, ကဲပက့ၤဧါ, တၢ်ဘျုးယွၤဆိၣ်ဂ့ၤနီၤ, က့ၤလီၤ, ယွၤဆိၣ်ဂ့ၤနၤထီဘိ, က့ၤကျဲထီဘိညါနီၤ, ယွၤဆိၣ်ဂ့ၤနၤ အဝဲတလံၤကိး ခိၣ်သၣ်ခံထူၣ်လီၤ, ခိၣ်သၣ်ခံဒုးတသးလၢၤဘၣ်နီၤ ဘျါလံနီၤ, ကိညၣ်ဖးဒိၣ်, ကိညၣ်ဖးဒိၣ်, သးအါလၢ, သးအါလၢယထံပူၤဝဲ ယထံပူၤန့ၣ်သးလဲၤကိး, ပှၤန့ၣ် က့ၤက့ၤက့ၤ, က့ၤက့ၤ, ဂီၤလၢဂ့ၤလီၤ ဂီၤလၢဂ့ၤ ဂီၤလၢဂ့ၤ, နၢ်ပူလီၤလံယၤအံၤ နၢ်ပူဒီး, အီၣ်ညၣ်ကိၢ်အီၣ်ကၠီမုၢ်, ဖိခွါဟဲဒီး အသူၣ်ခုသးခုအီၤဒီး, အတဲဒၣ်မနုၤ ကလိၣ်ဒၣ်မနုၤ မ့မ့ၢ်အိၣ်ဒၣ်ပဝဲယၤ, ကနၣ်က့ၤ, ပှၤဟးသီၣ်အီၤဒီး, အကသၣ်ကဆါ, အဂၤဒီးတဲနံၤ နအ့န့ၣ်ကလီၤ သုဟးန့ၣ်ဟးကယီကယီဒီး, နမ့ၢ်ဟးကယီယကသံလီၤ ဟးကယီကယီဟံၣ်ပူၤန့ၣ်, မ့ၢ်ဟးကယီယကသံလီၤ, ဝဲဒၣ်, ကွဲးတူလီၤလၢခံပူၤကလဲၣ် တူလီၤခံပူၤကလဲၣ် အစုကဆှီ, ဟဲက့ၤသလား, ပာ်ယံၤဒုး, ကၠီအီဖီန့ၣ်မနုၤ, အပၢ်, အလံၤဒီးအဖိ, သဲးဆိလၢအပၢ်မဲာ်ညါလံ ပှၤဟဲဆှၢန့ၢ်အပၢ်, ပှၤတဲဒၣ်မူခိၣ်ဘီမုၢ်ဖိန့ၣ် ဖိသးလီၤလီၤ. ကွၢ်ယၤအပရံသးဆ့ၣ်နီၤကွၢ်ဒီးဝဲပၢ်ဒီဒူၣ်နကွၢ်, ပရံသးဆ့ၣ်နီၤကွၢ်ဒီးလၢန့ၣ် အဒဲမုၣ်, လၢန့ၣ်အယီၤဖး, အဟးတပၢ်တပၢ်အပရံသးဝဲ, လဲၤပှၤအံၤတဖျၢၣ်ဖျၢၣ်အပှဲၤ လဲၤပှၤအံၤတဖျၢၣ်ဖျၢၣ်အပှဲၤလီၤ. လၢသးပၢ်မုၣ်ပှၢ်သ့ၣ်ဒီး မ့ၢ်အိၣ်ခါဒုး ပှၤပှဲၤတုၤန့ၣ်ဟဲတဲလီၤ, မုၢ်အဆၢဒိၣ်န့ၣ်တဒံးဘၣ်, သ့ၣ်နီၣ်ဝဲန့ၣ် မုၢ်အဆၢလီၤ, အခါန့ၣ် မုၢ်အဆၢဒိၣ်န့ၣ်, အဆၢလီၤ, တဲဘၣ်, ဖိမုၣ်ဝဲလဲၣ်, အဝဲမုၢ်အထူန့ၣ်တလဲၤဘၣ်ဒံးဘၣ်မး, မုၢ်အထူဟဲလီၤန့ၣ်, ဟဲလီၤဒိတၢ်ဂီၤမတၤဝံၤ, သ့ၣ်နီၣ်ဘၣ် တဲဝဲဒၣ်, မ့ၢ်ဝဲစီၤပှၢ်မး, လွံၢ်လီၤလၢ video လွံၢ်လီၤ Facebook န့ၣ် ကၠီပှၢ် သရၣ်မုၣ်အဲၣ်မူဒီးအဝၤလဲၤအီၣ်ဒၣ်လဲာ်, ထီၣ်ကၠိလံဧါ, တၢ်ကၠိ A, B, C, မ့ၢ်ဘၣ်, ပျၢ်မ့ၢ်လၢ, ပျၢ်မ့ၢ်နၤ bye bye, တပျုး, တပျုးပျုးပျုး, တပျုးပျုးပျုး, အဆၢဒၣ်, အဆၢဒၣ်.